ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ ယပှၤကလုာ်ကညီဖိလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်, ခိၣ်နၢ်သရၣ်သမါလၢဂဲၤဆၢထၢၣ် ဂဲၤလိာ်တၢ်လၢအပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်, ခရံာ်အိၣ်ဖျဲၣ် ဒီးနံၤထီၣ်သီကဟဲကၠီၣ်န့ၢ်ပဝဲဒၣ်ကညီဖိလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် လၢတၢ်သူၣ်ဖှံသးညီ တၢ်သူၣ်ခုသးခု တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကမၤန့ၢ်အီၤကဲပူၤဒုၣ်ပူၤဒါ ကပှဲၤဒီးတၢ်အီၣ်ကၢအီပှဲၤ မ့ၢ်ပတၢ်ဆၢဂ့ၤဆၢဝါဘၣ်သးလီၤသးလၢ ခရံာ်အိၣ်ဖျဲၣ် ဒီးနံၤထီၣ်သီလၢကဟဲ အတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတနံၤညါအံၤ ယဒိးန့ၢ်ဘၣ်တၢ်ကစီၣ်တခါလၢပှၤဘၣ်မူဘၣ်ဒါ ဆှၢထီၣ်န့ၢ်ယၤ ဒီးတၢ်ကစီၣ်အံၤဟဲဝဲဒၣ်လၢ သုးက့လွံၢ် ဆၣ်ကဆီသုးက့ အပှၤဘၣ်မူဘၣ်ဒါတဂၤအအိၣ် တၢ်ဂ့ၢ်တၢ်ကျိၤခီန့ၣ်မ့ၢ်ဒ်အံၤ, ဖဲတနံၤညါအံၤခီန့ၣ် 12 လါဘၣ် 19 သီ 2022 တနံၤအံၤတၢ်ကစီၣ် ဖဲ 7 နၣ်ရံၣ်အဆၢကတီၢ် ယဒိးန့ၢ်ဘၣ်တၢ်ကစီၣ်, တၢ်ဂ့ၢ်တၢ်ကျိၤတၢ်ကစီၣ်ခီန့ၣ်မ့ၢ်ဒ်အံၤ, သုးက့လွံၢ် အပှၤသုးရ့ၣ် 10 အပှၤသုးကျိၤခိၣ်တၢ, သုးကျိၤခိၣ်လါဒိၣ်, သုးကျိၤခိၣ်ခံ, သုးကျိၤခိၣ်ကီၤလၤပျၢ်ယူၤ, သုးခိၣ်လါဒိၣ်ဒီးအပှၤ လဲၤဒိးလီၤမ့ၣ်ပိၢ်လၢ ဆၣ်ကဆီသုးက့ သုးရ့ၣ်တၢ, သုးဒ့ယဲၢ်, သုးဒ့ခိၣ်ဖိအဲၣ်တၢ်ပၢ, သုးရ့ၣ်တၢ, သုးက့လွံၢ် သုးရ့ၣ် 10 အပှၤ သုးခိၣ်ယီၤအါရ့ၣ် လဲၤဒိးလီၤမ့ၣ်ပိၢ်လၢအမိၢ်သဝီ တၢ်အုးဖိလ့ကဝီၤ ဖါတံၢ်ဆၢဒိၣ်အဟံၣ်တၢ်ပျီဃုာ်န့ၣ်လီၤ. အဝဲန့ၣ်သုးခိၣ်အါရ့ၣ် အဝဲသုးက့လွံၢ် သုးရ့ၣ် 10 အသုးကျိၤ အဝဲန့ၣ် သုးခိၣ်ယီၤအါရ့ၣ် လဲၤဒိးလီၤမ့ၣ်ပိၢ်လၢအန့ၣ် အမိၢ်သဝီတၢ်အုးဖိလ့ ဖါတံၢ်ဆၢဒိၣ်အဟံၣ်တၢ်ပျီအဃုာ်န့ၣ်လီၤ. အဲၣ်ဒိးတဲဝဲဒ်န့ၣ် လဲၤဒိးလီၤမ့ၣ်ပိၢ်ဒီးလၢဟံၣ်တၢ်ပျီဃုာ်ဒီး အတၢ်ပညိၣ်ကဘၣ်အိၣ်တမံၤဒၣ်ဂီၢ် မ့ၢ်အလဲၤဒိးဝဲဒၣ်ကီၢ်သူလ့ၤသုးမုၢ်ဒိၣ် အလဲၤဒိးဟံၣ်ကစၢ်ခီ တၢ်န့ၣ်ဒုးအိၣ်က့ၤဒၣ်လၢပှၤန့ၣ် ပှၤဒိကနၣ်တၢ်ဖိသ့ၣ်တဖၣ်ကပဲာ်ထံနီၤဖးဝဲ မ့ၢ်မတၤသ့ၣ်တဖၣ်လဲၣ် မ့ၢ်မတၤအပှၤလဲၣ် ဒီးပကဆဲးဖးဆူညါ သုးက့လွံၢ် သုးရ့ၣ် 10 အသုးကျိၤအပှၤ သုးခိၣ်ယီၤအါရ့ၣ် အတၢ်လဲၤဒိးလီၤမ့ၣ်ပိၢ်တဘျီအံၤန့ၣ် အတၢ်ပညိၣ်တခီမ့ၢ်ဝဲ သူၣ်အိၣ်သးအိၣ်ဒီး သူၣ်အိၣ်သးအိၣ် ဒိးလီၤဝဲနီၢ်နီၢ်လၢကဘၣ်ဒၣ်ဝဲဆၣ်ကဆီသုးက့ သုးရ့ၣ်သုးဒ့အပှၤလၢလဲၤထီၣ်က့ၤလီၤဟူးဂဲၤဝဲဖဲ တၢ်လီၢ်ဖဲန့ၣ်သ့ၣ်တဖၣ်န့ၣ်လီၤ. အခီပညီန့ၣ် သူၣ်အိၣ်သးအိၣ်ဝဲနီၢ်နီၢ်လၢ လဲၤဒိးလီၤဝဲဒ်သိးကဘၣ်ဒၣ်ဝဲ ကီၢ်သူလ့ၤသုးမုၢ်ဒိၣ် ဆၣ်ကဆီသုးက့ ကီၢ်သူလ့ၤသုးမုၢ်ဒိၣ်အပှၤန့ၣ်လီၤ. အဲၣ်ဒိးတဲဝဲဒ်န့ၣ် ဒီးပကဆဲးဖးဆူညါ လၢယွၤအတၢ်အံးတၢ်ကွၢ်အဖီခိၣ်, လၢယွၤအတၢ်အံးတၢ်ကွၢ်အဃိဒီး, တဘၣ်ပှၤကညီနီတဂၤဘၣ်, ဘၣ်ဝဲဒၣ် ပနၢ်တဒုအခီၣ်န့ၣ်လီၤ. ဖဲယတဲဒၣ်ဝဲအံၤ မ့ၢ်ဝံၤန့ၣ် ယကပာ်လီၤပၠးသုဒီးတၢ် အဝဲတၢ်ဂီၤတဆံးတက့ၢ်လၢတၢ်ကဲထီၣ်သးဖဲန့ၣ်သ့ၣ်တဖၣ်န့ၣ် ကဲပကဆဲးဖးထီၣ်ဆူညါဒီး, လၢတၢ်န့ၣ်အဃိ ဆၣ်ကဆီသုးက့ ကီၢ်သူလ့ၤသုးမုၢ်ဒိၣ်အပှၤဘၣ်မူဘၣ်ဒါ သုးက့ခိၣ်ဒီးယၤခိၣ် သုးရ့ၣ်ခိၣ်ဘိးဘၣ်ရၤလီၤဝဲဒ်အံၤ, ကယဲၢ်မ့ၣ်ပိၢ်လၢ သုးက့လွံၢ်သုးရ့ၣ် 10 သုးကျိၤခိၣ်လါဒိၣ် ဒီးသုးကျိၤခိၣ်ခံ သုးခိၣ်ကီၤလၤပျၢ်ယူၤ ဒီးအပှၤ သုးခိၣ်ယီၤအါရ့ၣ် ဒီးအပှၤလဲၤဒိးလီၤဝဲတဖၣ်န့ၣ် ဟံၣ်ကပၤမ့ၢ်ဂ့ၤ, တၢ်လဲၤဒုးအီထံလီၢ်မ့ၢ်ဂ့ၤ, တၢ်အိၣ်ဘှံးလီၢ်မ့ၢ်ဂ့ၤ, တၢ်လီၢ်တတီၤဂ့ၤတတီၤဂ့ၤ, လၢတၢ်လီၢ်ကိးတီၤဒဲး, မ့ၣ်ပိၢ်လၢသုးက့လွံၢ် သုးရ့ၣ် 10 အပှၤ လဲၤဒိးလီၤဝဲတဖၣ်န့ၣ် ကဘၣ်ထုးကွံာ်ဝဲခဲလၢာ်န့ၣ်လီၤ. အခီပညီန့ၣ် တၢ်လီၢ်လၢ သုးက့လွံၢ်သုးရ့ၣ် 10 အပှၤလဲၤဒိးလီၤသ့ၣ်တဖၣ်န့ၣ် လၢတၢ်လီၢ်ကိးတီၤဒဲးလီၤ. လၢဟံၣ်ကပၤမ့ၢ်ဂ့ၤ, လၢတၢ်လဲၤဒုးအီထံလီၢ်မ့ၢ်ဂ့ၤ, လၢအဝဲန့ၣ်တၢ်အိၣ်ဘှံးလီၢ်မ့ၢ်ဂ့ၤ, လၢတၢ်လီၢ်တတီၤဂ့ၤတတီၤဂ့ၤ, လၢတၢ်လီၢ်ကိးတီၤဒဲးန့ၣ် အခီပညီန့ၣ် ဆၣ်ကဆီသုးက့အပှၤဘၣ်မူဘၣ်ဒါတဲဝဲဒၣ်လၢ ကဘၣ်ဖျိးကွံာ်ဝဲ, ကဘၣ်ထုးကွံာ်ဝဲခဲလၢာ်န့ၣ်လီၤ. မ့ၢ်တထုးကွံာ်ဝဲဘၣ်န့ၣ် မ့ၣ်ပိၢ်မ့ၢ်ဘၣ် ဆးကဆီသုးက့ကီၢ်သူလ့ၤသုးမုၢ်ဒိၣ်အပှၤတဂၤန့ၣ် ဆးကဆီသုးက့ကီၢ်သူလ့ၤသုးမုၢ်ဒိၣ် ကပာ်ပနီၣ်သုလၢဒုၣ်ဒါအစရီပူၤ, ဒီးကရှဲသုခဲလၢာ်, ဒီးကယဲၢ်မ့ၢ်တၢ်လီၢ်လၢသုအိၣ် ဒီးသုသူၣ်ထီၣ်ဘှီထီၣ်တဖၣ်န့ၣ် ကဒွဲၣ်အူဝဲခဲလၢာ်လီၤ. အခီပညီအဲၣ်ဒိးတဲဝဲဒၣ်န့ၣ် ကယဲၢ်မ့ၢ်တၢ်လီၢ်လၢသု အဝဲန့ၣ် သုးက့ 4 သုးရ့ၣ် 10, သုးရ့ၣ် 10 န့ၣ် အဝဲသုးခိၣ်ဖိလ့တီခိၣ်ရိၣ်မဲ သုးခိၣ်ဖိလ့အပှၤသ့ၣ်တဖၣ်လဲၤဒိးလီၤဝဲန့ၣ် ကယဲၢ်မ့ၢ်တၢ်လီၢ်ကိးတီၤဒဲးန့ၣ် ကဘၣ်ဖျိးဝဲခဲလၢာ်. မ့ၢ်တဖျိးဘၣ်န့ၣ် မ့ၢ်ဘၣ်ဆးကဆီအသုးက့အပှၤတဂၤန့ၣ် ဆးကဆီသုးက့ကရှဲခဲလၢာ်လီၤ. ကဒွဲၣ်အူဝဲခဲလၢာ်လီၤ. ထုးထီၣ်ရၤလီၤဝဲ မ့ၢ်လၢသုမၤန့ၢ်ဒုၣ်ဒါအတၢ်မၤအဃိန့ၣ်လီၤ. အခီပညီန့ၣ် ကဒွဲၣ်အူဝဲခဲလၢာ်, ကရှဲဝဲခဲလၢာ်, အခီပညီန့ၣ် မ့ၢ်ဘၣ်ဒၢကဒၢလီၤမး, လီၤဆီလၢၤဘၣ်, ဒုၣ်ဒါအပှၤလံ. အခီပညီအိၣ်မူတလီၤဂာ်ပှၤကညီတၢ်အိၣ်မူလၢ မ့ၢ်လၢသုမၤန့ၢ်ဒုၣ်ဒါအဃိန့ၣ် ပကရှဲသုခဲလၢာ်လီၤ. အဲၣ်ဒိးတဲဝဲဒ်န့ၣ်, လၢတၢ်န့ၣ်အဃိန့ၣ်န့ၣ် ယတၢ်ကစီၣ်တခါအံၤန့ၣ် ခီဖျိလၢပှၤဘၣ်မူဘၣ်ဒါဆှၢထီၣ်န့ၢ်ယၤအဃိဒီး ယဃ့ဝံသးစူၤဘၣ် ပှၤလၢအ follow ယၤ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ် သုကဟ့ၣ်ဂံၢ်ဟ့ၣ်ဘါယၤလၢ ကိး like ကိး share ဒီး subscribe ဒီး comment လီၤလီၤဆီဆီဒၣ်တၢ် အဝဲယတၢ်ပရၢတဘ့ၣ်အံၤ တၢ်ကစီၣ်တခါလၢယဒိးန့ၢ်ဘၣ်အံၤန့ၣ် သုကဆှၢဘၣ်န့ၢ်က့ၤယၤလၢ အဝဲန့ၣ် သုးက့ 4, သုးက့ 4 ဆးကဆီသုးက့ ဒီးသုးရ့ၣ် 10 အပှၤဘၣ်မူဘၣ်ဒါသ့ၣ်တဖၣ်အအိၣ်န့ၣ် ဒ်သိးဒီး ကသ့ၣ်ညါဘၣ်ဒၣ်က့ၤဝဲတၢ်အိၣ်သးဒီး အခီပညီန့ၣ် မ့ၢ်ကြၢးလၢ ဘှီဘၣ်ဃးလိာ်က့ၤသးဒီး ဘှီဘၣ်ဃးလိာ်က့ၤသး, မ့ၢ်ကြၢးလၢပီၢ်ယၢ်လီၤက့ၤသးဒီး ပီၢ်ယၢ်လီၤက့ၤသး, ပဆှၢန့ၢ်လံ အဝဲသ့ၣ်နၢ်ဟူလံဒီး မ့ၢ်တဘှီဘၣ်ဃးလိာ်က့ၤအသးဘၣ်, မ့ၢ်တပီၢ်ယၢ်လီၤသးဘၣ်ဒီး အဝဲသ့ၣ်မ့ၢ်အဲၣ်ဒိးအၢထီၣ် မ့ၢ်အဲၣ်ဒိးမ့ၢ်မၤဝဲအါန့ၢ်အလီၢ်ဒံးခီဒီး ကထံၣ်ဘၣ်ဝဲဒ်သိးဒီး လံာ်တၢ်ဘိးဘၣ်ရၤလီၤအတၢ်ပာ်ဖျါအသိးန့ၣ်လီၤ. ယဃ့ဝံသးစူၤလၢသုကဆှၢဘၣ်န့ၢ်ယၤန့ၣ် မ့ၢ်တၢ်ဃ့ကညးန့ၣ်လီၤ. ဖဲယတဲတၢ်ကွံာ်အံၤမ့ၢ်ဝံၤအလီၢ်ခံဒီး ယကပာ်လီၤန့ၢ်သုဒီး video တၢ်ဂီၤလၢတၢ်ကဲထီၣ်သးတဆံးတက့ၢ်န့ၣ်လီၤ. အဝဲန့ၣ်ပနၢ် ပှၤမ့ၣ်ပိၢ်လၢအပိၢ်ထီၣ်န့ၣ် တဘၣ်ပှၤကညီဘၣ်, ဘၣ်ဝဲဒၣ်ပနၢ်ဒီး အဝဲန့ၣ်ကမျၢၢ်တဂၤလၢမ့ၣ်ပိၢ်ပိၢ်ထီၣ်လၢ သုးရ့ၣ် 10 အပှၤလဲၤဒိးလီၤမ့ၣ်ပိၢ်ဖဲအဟံၣ်ကပၤန့ၣ် တဲဝဲဒၣ်ပှၤသ့ၣ်တဖၣ်အံၤ တမ့ၢ်လၢဒိးအဒုၣ်အဒါလၢၤဘၣ်, တမ့ၢ်လၢဒိး အခီပညီ တမ့ၢ်လၢဒိးပယီၤသုးဘၣ်, ဟဲဒိးကမျၢၢ် ဟဲဒိးအဝဲခီပညီန့ၣ် ဒီးပှၤဒူဖိသဝီဖိတီတီလီၤမး အဲၣ်ဒိးတဲဝဲဒ်န့ၣ်. လၢတၢ်န့ၣ်အဃိဒီး ယကပာ်လီၤန့ၢ်သုဒီး video တဆံးတက့ၢ်န့ၣ်လီၤ. လၢခံကတၢၢ်ယအဲၣ်ဒိးကဲ ယအဲၣ်ဒိးတဲလၢ ယွၤကဆိၣ်ဂ့ၤက့ၤပှၤလၢအကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲး မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ. တမ့ၢ်ဆဲးအဒုၣ်အဒါလၢၤ ဆဲးသဝီဖိ, မ့ၢ်ဘၣ်ယၤလဲၤခးသံဝဲ, တၢ်အိၣ်နီတမံၤလီၤမး, အန့ၣ်မးလၢ နသးလၢနဒီးတဲတဲအဒိၣ်ဘၣ်ကိၢ်ဘၣ်. ဘၣ်မနုၤလၢဘိန့ၣ် ဟဲဆဲးသးဟဲန့ၣ်လီၤ မုၢ်လီၤမးဘၣ်, ယတၢ်ဆိကမိၣ်တဂ့ၤ, ဘိန့ၣ်ယဒွး ဝဲလဲၤဒိးဒီး က အီၣ်သံးဒီးကသးပ့ၤနီၣ်, ဒီးတဲဝဲလၢ ဘိယုၢ်အ့ၣ်ကၠီၣ်ပူၤလီၤယဝဲ, ယုၢ်အ့ၣ်ကၠီၣ်ပူၤလီၤ, ဘိပူၤလီၤဒီးဝံၤလီၤ ဘၣ်ပနၢ်လီၤ, ယုၢ်တ့ၢ်ကၠီၣ်ထိၣ်တ့ၢ်ကၠီၣ်ထိၣ်တ့ၢ်ကၠီၣ်, ဘိ ဘိ ဘိမနုၤယါဒိၣ်, ဆံလုာ်, ဆံလုာ်ဘိမး, ဆၣ်ခိၣ်ဒု, ဘိဝဲဆၣ်ခိၣ်ဒု, အတၢ်န့ၣ် တၢ်အံၣ်ကၠီ တၢ်အံၣ်ကၠီတမံၤ နဂ့ၢ်ဘိမ့ၢ်တုၤလၢပူၤန့ၣ် တၢ်တအံၣ်ကၠီလီၤ, အဘိဝဲတၢ်နဘိဝဲ နဘိဝဲတဒ်န့ၣ် တၢ်ဖိကီၢ်လံထံၣ်ကၠီယဲ ပဟဲလၢနိ ပဟဲလၢနိအံၤ ယညီအိၣ်ဘၣ်ဘၣ်ကၠီတၢ်ဘိန့ၣ်, ပှၤ ဝဲနၤပဝဲလၢသုးက့လွံၢ်မ့ၢ်ဘဲကံဝဲဒီး ပဟးဆဲးဘိဘိတလိၤမးနီၤ လိတမၤဘၣ်. တၢ်လီၤကမုၢ်လီၤမၤဝဲ. အဝဲ တဝဲရံၣ်န့ၣ် ဒီဘိန့ၣ် ဒီးဝံၤဒီး ဘၣ်ဒီးယကဘၣ်လူၤဂိၤခီမ့ၢ်ဟဲကိးပသူကၠီ ဒီမုၢ်သ့န့ၣ် ဝဲဒီးက ကိးပသူနၤဂ့ၢ်န့ၣ် သဝီ ဟံးကစၢ်ကဘၣ်တဲလီၤမး ဟီၣ်ခိၣ်ကစၢ်မး. တၢ်အဃိန့ၣ် တဲအဃိန့ၣ် တၢ်တီန့ၣ်လဲၤဒံးတဂ့ၤအီၤန့ၣ် ပဘၣ်တဲတဲ တညါတခီနီၣ်မံၤဒီး လၢဘၣ်ယိၤမဟါဝဲက့ၤပပူၤလၢလီၢ်ခံဒီး မ့ၢ်ဂၤလီၤထွဲယၤ လီၤအလံ လၢယကျဲနၤဘၣ်တဲပာ်တုၤလီၤ လီၤထွဲယၤ လၢဘၣ်ယိၤမး လီၤထွဲယၤ ယလီၤထွဲမလို့ ယတိၢ်လံယပူၤလီၤ နက့ခံတဲညိက့တဲယမး ဘိဘျုး ဘိပူၤလီၤ လၢဘၣ်ယွၤန့ၣ်မး ဟဲက့ၤတုၤ ဘိပူၤလီၤ တဲဝဲတဲဝဲ လၢဘၣ်ယွၤ ဝဲက့ၤမး နဟူတဲလၢဘိပူၤလီၤ လၢပှၤလီၤ ကဂ့ၢ်မူန့ၣ်မး ယကသးခိၣ်ဒီးအါန့ၣ်တကဲဒ်ညါ န့ၣ်တၢ်ဆူၣ်လၢလၢဘၣ်ယွၤအဃိန့ၣ် တၢ်ဆူၣ်ဝံၤန့ၣ် က့ၤလၢဟံၣ်လၢကီၢ်ဘၣ် တၢ်ဆူၣ်ဝံၤပျၢၤ မ့ၢ်ဘၣ်လၢပဖိမး အဝဲ ဘိပူၤလၢ ကၠီဒုးအဟံၣ်လီၢ်ခံမး အိၣ်ဒီး ကိးကံဖဲန့ၣ်ခံထံး အဝဲန့ၣ်လၢ အဝဲလၢခံတဲအလီၤမး အဝဲက့ၤတဟဲအလီၢ် က့ၤမး က့ၤ က့ၤ